ဆိပှၤလၢတသ့ၣ်ညါယမံၤဘၣ် အိၣ်နီတဂၤဘၣ်နီၤ ဒ်သိး အက့ၤပှၤသ့ၣ်ညါယၤလီၤ. ဘၣ်မနုၤအဃိလဲၣ် ယၤန့ၣ် ပှၤတသ့ၣ်ညါဘၣ် ပှၤသ့ၣ်ညါစးလီၤ ယၤဒုးအါတက့ၢ်လီၤ. ဘၣ်မနုၤအဃိလဲၣ် ယတၢ်အိၣ်မူပူၤတဖျၢၣ်လၢယလဲၤလၢတၢ်ဟ့ၣ်ဂံၢ်ဘါဒံးဘၣ်န့ၣ် ယအဲၣ်ဒိးအုၣ်ယသးတစဲးဖိ တဘျီခါန့ၣ် ယမ့ၢ်ဝဲပှၤတဂၤလၢ ယဆိကမိၣ်ဒ်န့ၣ် သုမ့ၢ်ပာ်ဒ်သုတကဲဘၣ်ပှၤလၢအိၣ်လၢကျဲကပၤနီတဂၤဘၣ်နီၤ. ဘၣ်ဆၣ်သနာ်က့ ယဝဲဒၣ်ယအိၣ်ဘၣ်မးနီၤ. ဘၣ်ဆၣ်သနာ်က့ ယအိၣ်ဘၣ်ဘၣ်ဆၣ်သနာ်က့ ကစၢ်ယွၤအဲၣ်ယၤ, ကစၢ်ယွၤထုးထီၣ်က့ၤယၤ, ဒ်သိးတၢ်သးဝံၣ်တဲဒၣ် ယတၢ်သးဝံၣ်တဲဒၣ်လၢ ကစၢ်ယွၤန့ၣ် အဝဲထုးထီၣ်ယၤလၢတၢ်သံစူၤတၢ်မုာ်လီၤ. အဃိသတး ယမ့ၢ်သံဘၣ်ဆၣ်သနာ်က့န့ၣ် ကစၢ်ယွၤထုးဘၣ် ဟီၣ်ခိၣ်ဖိမ့ၢ်ထံၣ်လၢယသံဘၣ်ဆၣ်သနာ်က့ ကစၢ်ယွၤထံၣ်လၢယမူ, ကစၢ်ယွၤထုးထီၣ်ယၤလၢပသူယၤလၢယွၤလၤကပီၤအဂီၢ်. အဃိသတးန့ၣ် ယတၢ်အိၣ်မူလၢ ဖဲယတၢ်အိၣ်မူအပူၤကွံာ်လၢ 2017, 18, 19 သတးဘၣ်န့ၣ် အဝဲကဲဖဲတၢ်အိၣ်မူဖဲန့ၣ် ယလီၤထူလီၤယိာ်လၢတၢ်မူၤတၢ်ဘှီး, ယဟံၣ်ယဃီ ယကမံလီၢ်တၢ်လဲၤတအိၣ်ဘၣ်, ဒီးယအိၣ်ဒီး ဘၣ်ဆၣ်သနာ်က့န့ၣ် တၢ်ဂ့ၤအိၣ်ဒီးယၤတမံၤ ယအိၣ်ဒီးယတခွဲတဘိဒီး ယလဲၤတခွဲအီၣ်ဘၣ်ညၣ်တ့ၢ်တကျိၤဒီး ယအီၣ်ဘၣ်ညၣ်န့ၣ်လီၤ. ဘၣ်ဆၣ်သနာ်က့ ယကကၢတၢ်လၢနမူယၤကၢတဘူၣ်ယဲဘၣ်, ဘၣ်ဆၣ်ယတခွဲအီၣ်ညၣ်ဒီး ယအီၣ်ဘၣ်ညၣ်န့ၣ်, ဘၣ်ဆၣ်သနာ်က့ဒီး မ့မ့ၢ်ယတၢ်အိၣ်မူန့ၣ် ဘၣ်ဆၣ်သနာ်က့ဒီး ကစၢ်ယွၤထုးထီၣ်ကဒါက့ၤယၤ, ဒီး ဒ်သိးဒီး ကစၢ်ယွၤထုးထီၣ်က့ၤယၤလၢယဆၢထၢၣ်ဘၣ်လၢနသုမဲာ်ညါဖဲမုၢ်တနံၤညါအံၤ, ဒီးယဆၢထၢၣ်ဘၣ်တၢ်တၢ်လီၢ်လၢတဘျုးတီၤ, ယအုၣ်ဘၣ်ယသးတၢ်လီၢ်တဘျုးတီၤ, ဒီး ဒ်ယအုၣ်ယသးအသိးန့ၣ် နသုဝဲစ့ၢ်ကီးန့ၣ် နသုတတုၤလၢကျဲကပၤနီတဂၤဘၣ်. ဘၣ်ဆၣ် ဒ်ယဆၢထၢၣ်အုၣ်ယသးအါ အါဒိၣ်မး, ဘၣ်ဆၣ်သနာ်က့ ဒ်ယအုၣ်သးအါဘၣ်ဆၣ်သနာ်က့န့ၣ် နသုဝဲစ့ၢ်ကီးန့ၣ် နသုကအုၣ်သးအါမ့ၢ်ယၤန့ၣ်လီၤ. အဃိသတးန့ၣ်လီၤ စံးဘျုးကစၢ်ယွၤ, တချုးလၢ လဲၤလၢတၢ်ဟ့ၣ်ဂံၢ်ဟ့ၣ်ဘါဒံးဘၣ်န့ၣ်ဒီး ယတဲ ယသ့ၣ်နီၣ်ဒီးယမုၢ်ဂၤ, ယဖံယၤနီၤ ယဖံသၢဂၤ လၢယအိၣ်ယူၤတံၢ်ကၤန့ၣ် ယလဲၤဝဲ, အိၣ်ဝဲပှၤထံၣ်ယၤ ဒီးဖိဒိၣ်ခွါတဂၤလၢယၤအိၣ်လၢကျဲကပၤဒီး တဘျီညါလၢပှၤမဲာ်ညါကၢ်နၤမး, အတၢ်ယၤလၢယွၤလၤကပီၤဝဲလီၤမးနီၤ, အဃိသတးန့ၣ်ဒီး တမံၤမံၤတမံၤတၢ်ဆၢကတီၢ်ဘၣ်ယၤတ ယတဘျီညါ ဖဲကစၢ်ယွၤထုးထီၣ်က့ၤယၤဘီဒုး ယမ့ၢ်တဲန့ၣ် အစ့ၢ်ထီၣ်လီၤလဲၤလီၤဘၣ်တီလီၤ. အဃိသတး ယမ့ၢ်တဲ 1 နၣ်ရံၣ် သုကတဲ 3 နၣ်ရံၣ်မးနီၤ. အဃိသတးန့ၣ်ဒီး တၢ်ဆၢကတီၢ်ပကမၤဝဲ ဝဲဒၣ်မးနီၤ. အဃိသတးန့ၣ် တၢ်လၢပတၢ်အိၣ်မူအပူၤန့ၣ် ဖဲပမ့ၢ်ထူၣ်ဖျဲးထီၣ်လၢမိၢ်ကီၤလံၢ်အတၢ်ဆၢကၤအပူၤန့ၣ် ပအိၣ်ပအိၣ်ဒီးပဘၣ်မၤစၢၤထီၣ်သးလီၤ. အဃိသတး ပတလဲၤလၢတၢ်ဟ့ၣ်ဂံၢ်ဘါဒီး ပတလဲၤလၢတၢ်ကစၢ်တၢ်ကတိၤနီတမံၤဒီး ဃ့ဘါထုကဖၣ်အဖုၣ်ကိာ်ဖိ ကစၢ်ယွၤ ပစံးဘျုးနၤဒိၣ်မးလီၤ.